ဘၣ်. အဝဲအံၤန့ၣ် တဲဝဲဒၣ်ဒုးသ့ၣ်ညါက့ၤပှၤလၢ ပယီၤသုးအတၢ်မၤသံဝဲဒၣ်ပှၤလၢအပာ်ဖျါထီၣ်သးသ့ၣ်တဖၣ်န့ၣ် မ့ၢ်တၢ်ဆ့ခးဝဲဒၣ်လၢအခိၣ်သၣ်ဃံလိၤလိၤန့ၣ်လီၤ. နံၤလၢအဂ့ၤ ဒီပုၢ်ဒီဝဲၢ်သ့ၣ်တဖၣ်ကိးဒံကိးဂၤနီၤ, တနံၤညါအံၤ ဟံးန့ၢ်ဝဲဒၣ်တၢ်ကွဲးတခါလၢ Manager Online နီၤ, page တခါအံၤန့ၣ် အါတက့ၢ်အဝဲဒၣ် ကီၢ်ပယီၤနီၤ အတၢ်ဂ့ၢ်တၢ်ကျိၤအတၢ်ကစီၣ် မ့ၢ်ပၢၢ်ထီၣ်န့ၣ် အဝဲကလူၤပိာ်ထွဲဒီးကွဲးလီၤဝဲဒၣ်အါန့ၢ်ဒံး page လၢအဂၤတစဲးဖိ. အဃိသတးဒီးတနံၤညါအံၤ ဟံးန့ၢ်ကဒီးဝဲဒၣ်ဖဲအတၢ်နီၤ ကွဲးဝဲဒၣ် ဖဲတနံၤညါအံၤလီၤနီၤ, ဖဲ 26 နီၤ 3 2021 နီၤ, ကွဲးဝဲဒၣ်ဖဲဂီၤခီအနၣ်ရံၣ် 10 39 ပနံးနီၤ, ခါခါအံၤန့ၣ် 12 နၣ်ရံၣ်ဘျဲၣ် အခီပညီန့ၣ်ဒီး ပူၤကွံာ်စှၤနၣ်ရံၣ်လီၤနီၤ. အတၢ်ခိၣ်တီန့ၣ် ကွဲးဝဲဒၣ်လၢ เปิดความโหดร้าย เนาะ เปิดความโหดของทหารพม่า สังหารแล้ว 320 ศพ 90% โดนยิงตาย กว่าครึ่งร้อย ซัดเข้าที่ศีรษะ နီၤ. အဝဲအံၤတၢ်ကစီၣ်ခိၣ်တီနီၤ ကွဲးဝဲဒၣ်ဖးန့ၣ် လီၤသူၣ်အ့န့ လီၤသးအ့န့ဒိၣ်မး တဲဝဲဒၣ် နီၤ ပာ်ဖျါထီၣ်ပယီၤသုးအတၢ်အၢတၢ်သီသ့ၣ်တဖၣ် နီၤ ခးသံပှၤလၢအဟဲပာ်ဖျါထီၣ်သ့ၣ်တဖၣ်လံ တစှၤန့ၢ်ဒံးအဂၤ 320 ဘၣ် နီၤ, ဒီးပှၤလၢအသံသ့ၣ်တဖၣ် 320 အကျါန့ၣ် 190 န့ၣ် တဲဝဲဒၣ် နီၤ ဘၣ်တၢ်ခးသံအီၤ အဝဲန့ၣ်ရှဲရှဲလီၤနီၤ, ပှၤသံ 320 အကျါန့ၣ် 190 ဘၣ်တၢ်ခးသံအီၤလၢကျိ တဲဝဲဒၣ် နီၤ, ဒီးနီၤ ပှၤလၢအသံသ့ၣ်တဖၣ်န့ၣ် တဲဝဲဒၣ် အဂၤတဘျုးဆံညါ နီၤ လၢဘၣ်တၢ်ခးအီၤလိၤလိၤ ဖဲအခိၣ်သၣ်ဃံန့ၣ်လီၤ နီၤ, ဖဲအခိၣ်သၣ်ဃံန့ၣ်လီၤနီၤ, ပယီၤသုးပယီၤပၢၤကီၢ်ခးအသုဝဲသ့ၣ်တဖၣ်လိၤလိၤ. အဝဲအံၤန့ၣ်မ့ၢ်ဝဲဒၣ်တၢ်ကွဲးတၢ်ကစီၣ်အခိၣ်တီန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်ဆူမဲာ်ညါဒ်အံၤနီၤ, တဲဝဲဒၣ်လၢပယီၤ နီၤ အသုးဒီးအပၢၤကီၢ်သ့ၣ်တဖၣ်န့ၣ် မၤသံကွံာ်ဝဲဒၣ်ပှၤလၢအပာ်ဖျါထီၣ်သးသ့ၣ်တဖၣ်န့ၣ် တစှၤန့ၢ်ဒံးအဂၤ 300 တစှၤန့ၢ်ဒံးအဂၤ 320 လံဘၣ်. အဃိသတးဒီးန့ၣ် အဝဲအံၤန့ၣ် မ့ၢ်ဝဲဒၣ်တၢ်ဂုာ်ကျဲးစၢးလၢကမၤလီၤပြံလီၤပြါကွံာ်ဝဲဒၣ်ပှၤလၢအထိၣ်ဃူထိၣ်ဖိးထီၣ်သးထီဒါဝဲသုးလၢအအၢသီတဖုအံၤန့ၣ် စးထီၣ်ဝဲဒၣ်လၢ February ထီၣ် 1 သီ တုၤဝဲဒၣ်လၢဆၢကတီၢ်ခါခါအံၤန့ၣ်လီၤ. အဝဲန့ၣ် မ့ၢ်ဝဲဒၣ်ပှၤလၢအမၤစၢၤဝဲဒၣ်ပှၤလၢအလီၤဘၣ်ဃိာ်ပူၤသ့ၣ်တဖၣ်န့ၣ် အတၢ်ပာ်ဖျါန့ၣ်လီၤ. ဘၣ်ဆၣ်နာ်က့ တဲဝဲဒၣ်လၢပယီၤသုးတခီန့ၣ် ဒ်သိးဒီးယတဲတ့ၢ်လံခံဘျီသၢဘျီအသိး အဝဲဒၣ်ပာ်ဖျါထီၣ်ဝဲဒၣ်လၢ ပှၤသံန့ၣ်အိၣ်ဒၣ်တၢ်ထဲအဂၤ 164 ဂၤလီၤ တဲဝဲဒၣ် ထဲ 164 ဂၤလီၤ ဒီးအဝဲဒၣ်ပာ်ဖျါထီၣ်ကဒီးဝဲဒၣ်စ့ၢ်ကီးလၢ စီၤမင်းထွန်း န့ၣ် ပာ်ဖျါထီၣ်ကဒီးစ့ၢ်ကီးဝဲဒၣ်လၢတဲဝဲ လၢသုးဒီးပၢၤကီၢ်တကပၤန့ၣ် ဟ့ၣ်လီၤကွံာ်အသးသမူ လၢထံကီၢ်ဒီးပှၤကလုာ်အဂီၢ်န့ၣ် ခွံဂၤလံ တဲဝဲဒၣ်. နသံခွံဂၤန့ၣ်စှၤဒံးနီၤ ဘၣ်သးနၢ်ဟူလၢ 900 ခီ မ့မ့ၢ် 900 န့ၣ် ဘၣ်ဒီးကမုာ်သူၣ်မုာ်သးဂ့ၤတစဲးဖိ အဃိသတးဒီးန့ၣ် တဲဝဲဒၣ်မ့မ့ၢ်လၢ Reuters အတၢ်ကစီၣ်ခီန့ၣ်ဒီး တဲဝဲဒၣ်တၢ်ဂ့ၢ်တၢ်ကျိၤတခါအံၤဒုး တဘၣ်တၢ်ပာ်ဂၢၢ်ပာ်ကျၢၤလီၤတံၢ်လီၤဆဲးအီၤဒံးဘၣ်န့ၣ်လီၤ. ဘၣ်ဆၣ်နာ်က့ ယဆိကမိၣ်သးလၢတပာ်ဂၢၢ်ပာ်ကျၢၤဘၣ်သနာ်က့ တၢ်ဂ့ၢ်လၢအကဲထီၣ်သးသ့ၣ်တဖၣ်န့ၣ် ပှၤလၢအိၣ်လၢဒူသဝီသ့ၣ်တဖၣ် ပှၤလၢအိၣ်လၢခူလၢဝ့ၢ်သ့ၣ်တဖၣ်န့ၣ် မ့ၢ်ပှၤလၢကသ့ၣ်ညါဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်အံၤ အါန့ၢ်ဒံးပှၤအဂၤန့ၣ်လီၤ. ဒီးကွဲးဝဲဒၣ်ဒ်အံၤ တၢ်မၤသံမၤဝီ တၢ်ဆီၣ်ဘံးဆီၣ်ဘၢ တၢ်ဆူၣ်မဲာ်ကဲၤမဲာ် လၢပယီၤသုးမၤဝဲဒၣ်ဒီးပှၤသဝီဖိလၢအဟဲပာ်ဖျါထီၣ်သးသ့ၣ်တဖၣ်အံၤန့ၣ် တဲဝဲဒၣ် တဲဝဲဒၣ်ခီဖျိလၢပယီၤသုးအတၢ်မၤသ့ၣ်တဖၣ်အံၤန့ၣ် ပကတဲတ့ၢ်မးလၢဒုးကဲထီၣ်ဝဲဒၣ် ကီၢ်ပှၤကီၢ်မုၢ်နုာ်ဖိသ့ၣ်တဖၣ်န့ၣ် အတၢ်သးအ့န့ထီၣ်တဲဝဲဒၣ် အဝဲဒၣ်ထိၣ်ဂဲၤထီၣ်ဝဲဒၣ်ပှၤကီၢ်မုၢ်နုာ်သ့ၣ်တဖၣ်န့ၣ် အသးလၢကဘၣ်မၤတၢ်တမံၤမံၤလီၤ. လီၤဆီဒၣ်တၢ်တဲဝဲဒၣ်လၢကီၢ်မုၢ်နုာ်တကပၤ ဒီးလၢအမဲရကၤတကပၤစ့ၢ်ကီး အသုဝဲသ့ၣ်တဖၣ်န့ၣ် ကဘၣ်ဒုးအိၣ်ထီၣ်ဝဲဒၣ် sanction ကဘၣ် boycott ဝဲဒၣ် ကဘၣ်စးထီၣ်အဖံးအတၢ်ဖံးတၢ်မၤတခါခါ လိၤလိၤဒီးပယီၤသုးလၢအအၢသီတဖုအံၤန့ၣ်လီၤ. ဘၣ်မနုၤဃိသတးလဲၣ်, ပယီၤသုးသ့ၣ်တဖၣ်န့ၣ် အၢသီအါန့ၢ်ဒံးအသုဝဲသ့ၣ်တဖၣ်န့ၣ် ဆိကမိၣ်ပာ်ဝဲဒၣ်ဒံး, ဒီးနသ့ၣ်ညါပယီၤသုးစှၤလီၤနီၤ, ပယီၤသုးန့ၣ်ဒုးတၢ်လၢခံလၢပျၢၤလၢကစၢၢ်လံၤလံၤလံ, အဂ့ၢ်အကျိၤန့ၣ် ယဆိကမိၣ်သးလၢအတၢ်အၢတၢ်သီန့ၣ် နမ့ၢ်ကွဲးနီၣ်ကွဲးဃါဃာ်န့ၣ် လံာ်စီဆှံန့ၣ် ပတဲလၢလံာ်တဘ့ၣ်လၢဘၣ်တၢ်ကွဲးဃာ်ဝဲဒၣ်ဖးအါဖးဂီၢ်ညါ, ပယီၤသုးန့ၣ် ဆိကမိၣ်သးလၢကတီၢ်န့ၢ်ဒံးလံာ်စီဆှံအဘ့ၣ်လၢ 100 ညါ, အတၢ်အၢတၢ်သီသ့ၣ်တဖၣ်န့ၣ် တဲဝဲဒၣ် အဘူးကတၢၢ်ထံကီၢ်လၢ ASEAN အထံအကီၢ်ဒ်အမ့ၢ်ယိၤမ့ၢ်ဂ့ၤ Singapore, Malaysia, Indonesia, Vietnam, Laos သ့ၣ်တဖၣ်န့ၣ် တဲဝဲဒၣ် အပတီၢ်တုၤဒၣ်လဲာ်လၢ ASEAN အထံအကီၢ်သ့ၣ်တဖၣ်န့ၣ် တူၢ်ဝဲတန့ၢ်လၢၤဘၣ်, ဘၣ်ထွဲဘၣ်ဃးလိာ်သးဒီးပယီၤအတၢ်အၢတၢ်သီသ့ၣ်တဖၣ်အံၤ, ဘၣ်မတၤဒ်လဲၣ် တဲဝဲဒၣ်လၢအပူၤကွံာ်န့ၣ် ASEAN အထံအကီၢ်န့ၣ် မ့ၢ်ပှၤလၢအဝံသးစူၤ ASEAN အကီၢ်ကဒဲကဒဲန့ၣ် ဃဲးဃဲးလီၤ တဲဝဲဒၣ်. အခီပညီန့ၣ် တၢ်မ့ၢ်ကဲထီၣ်သးတမံၤတလၢ်မ့ၢ်ဂ့ၤ လၢ ASEAN အထံကီၢ်န့ၣ် ASEAN ကီၢ်ကဒဲကဒဲသ့ၣ်တဖၣ် ကအိၣ်ဒီးတၢ်ဝံသးစူၤ ဘၣ်ဆၣ်သနာ်က့ တဲဝဲဒၣ် ပယီၤအတၢ်မၤတဘျီညါအံၤန့ၣ် ASEAN အထံအကီၢ်အါဘ့ၣ်တူၢ်ဝဲတန့ၢ်ကီးဝဲတကဲဘၣ်, လီၤဆီဒၣ်တၢ်လိၤလိၤဒ်သိးဒီး Singapore အဝဲတဲဖျါလိၤလိၤလီၤလၢတူၢ်ဝဲတန့ၢ်ကီးဝဲတကဲဘၣ် ပယီၤသုးအတၢ်မၤတခါအံၤ, Indonesia အကီၢ်ခိၣ်သနာ်က့ Jokowi တူၢ်ဝဲတန့ၢ်စ့ၢ်ကီးဘၣ် တဲဝဲဒၣ်မၤဒၣ်နတၢ်မၤတခါအံၤ အၢသီတလၢလၢ်ကဲၣ်ဆိး, Philippines သနာ်က့ဒ်န့ၣ်စ့ၢ်ကီး, Malaysia နာ်က့န့ၣ် ခဲခါအံၤန့ၣ် ဒ်န့ၣ်စ့ၢ်ကီးလီၤ. အဃိသတးဒီးန့ၣ် တဲဝဲဒၣ် ASEAN အထံအကီၢ်ဒၣ်လဲာ်မးန့ၣ် တူၢ်ဝဲတန့ၢ်ကီးဝဲဒၣ်တကဲဘၣ် ဘၣ်ဃးဒီးပယီၤအတၢ်ဖံးတၢ်မၤလၢအအၢအသီတခါအံၤန့ၣ် ကဲထီၣ်က့ၤဝဲဒၣ် ပကတဲတ့ၢ်မးလၢဆွံၣ်ခိၣ်အုၣ် လၢပှၤကျါထဲတဂၤလီၤ. အဂၤဖၣ်န့ၣ် ပှၤလ့ကဒ့ကိးဂၤဒဲး ပှၤအိၣ်ဆူၣ်အိၣ်ချ့ကိးဂၤဒဲး အိၣ်ပယီၤတခါလီၤ. လၢအၢသီဖျါလီၤရၢၢ်လီၤစၢၢ်ကတၢၢ်လၢ ASEAN အထံကီၢ်ပူၤ, မ့ၢ်သ့မ့ၢ်ဘၣ်န့ၣ် နဘၣ်ခွဲးဖျိးထီၣ်ကွံာ်အီၤ, မ့မ့ၢ်အိၣ်လၢမဲာ်ကျါဒီး နဘၣ်ဒၢၣ်တၢၤကွံာ်အီၤလီၤ. မၤဘူးမၤတံၢ်လၢတဂ့ၤ, ဟးဂီၤဃီလၢ ASEAN ထံကီၢ်အမံၤအသၣ်လီၤ. အဝဲဒၣ်န့ၣ် ကီၢ် ASEAN အါဘ့ၣ် အဝဲဒၣ်ပာ်ဖျါထီၣ်အတၢ်ပာ်သးဒ်န့ၣ်န့ၣ်လီၤ. အဝဲဒၣ် AAPP မ့ၢ်ဝဲဒၣ်တၢ်ကရၢကရိလၢမၤစၢၤဝဲဒၣ် ပှၤလၢဘၣ်တၢ်ဖီၣ်ဘၣ်တၢ်စၢၤအီၤ ပှၤလၢဘၣ်တၢ်မၤသံအီၤ လၢပယီၤသုးအတၢ်မၤဆူၣ်မၤဆါတဘျီညါအံၤန့ၣ် ပာ်ဖျါထီၣ်ဝဲဒၣ်ဒ်အံၤ, တဲဝဲဒၣ်လၢယိၤကျိာ် มีการก่ออาชญากรรมต่อมนุษยชาติในทุกๆวัน တဲဝဲဒၣ်လၢမ့ၢ်တၢ်မၤသံ အိၣ်ဒီးတၢ်မၤသံမၤဝီ ပှၤကညီ တၢ်လၢ มนุษยชาติ န့ၣ် အခီပညီပှၤကညီကိးကလုာ်ဒဲးမ့ၢ်နီၤ, အိၣ်ဒီးတၢ်မၤသံမၤဝီ ပှၤကိးကလုာ်ဒဲး ပှၤအထံဖိကီၢ်ဖိန့ၣ် တဲဝဲဒၣ်လၢကိးမုၢ်နံၤဒဲးန့ၣ်လီၤ. အဃိသတးဒီးန့ၣ် အဝဲဒၣ်ပာ်ဖျါအါထီၣ်ကဒီးဝဲဒၣ်လၢခါခါအံၤ ပှၤလၢဘၣ်တၢ်ဖီၣ်အီၤသ့ၣ်တဖၣ်န့ၣ် ခါခါအံၤန့ၣ် ဘူးကတုၤအဂၤ 3000 လံ တဲဝဲဒၣ်, စးထီၣ်လၢပယီၤဟံးဆူၣ် ပယီၤသုးသ့ၣ်တဖၣ်ဟံးဆူၣ်တၢ်စိတၢ်ကမီၤဝံၤအလီၢ်ခံန့ၣ်လီၤ. ပှၤဘၣ်တၢ်ဖီၣ်ဘၣ်တၢ်စၢၤအီၤန့ၣ် ကထီၣ်ဘးအဂၤ 3000 လီၤ တဲဝဲဒၣ်. ဝံၤဘျီန့ၣ်ဒီး အဝဲဒၣ် တဲစ့ၢ်ကီးဝဲဒၣ်လၢ ခါခါအံၤ ပှၤလၢအသံသ့ၣ်တဖၣ်န့ၣ် အဝဲဒၣ်ထီၣ်ဘးဝဲဒၣ်ပှၤကညီအနီၣ်ဂံၢ် 320 ဂၤလံ. အဝဲန့ၣ်ဂံၢ်ဝဲဒၣ်ဖဲ လါထီၣ် 25 သီ အခီပညီ ဖဲမဟါတနံၤ အသုဝဲသ့ၣ်တဖၣ်န့ၣ် အတၢ်မၤနီၣ်မၤဃါန့ၣ်လီၤ. ဘၣ်တၢ်ခးသံအီၤ ဘၣ်တၢ်မၤသံအီၤ ဆူၣ်မဲာ်ကဲၤမဲာ်လၢပယီၤသုးသ့ၣ်တဖၣ်အံၤန့ၣ် အဂၤ 320 လံ တဲဝဲဒၣ်. ဝံၤဘျီန့ၣ် အဝဲဒၣ် AAPP ဖဲမုၢ်ကၢၢ်တဖုန့ၣ်လီၤ. ပှၤမၤစၢၤတၢ်တဖုအံၤန့ၣ် ပာ်ဖျါထီၣ်ဝဲဒၣ်ဒ်အံၤ, တဲဝဲဒၣ်လၢပှၤသံခဲလၢာ်အကျါ 320 အကျါ မျး 190 န့ၣ် ဘၣ်တၢ်ခးသံအီၤလိၤလိၤ တဲဝဲဒၣ်. ဘၣ်တၢ်ခးသံအီၤလိၤ ခီပညီ ကဘၣ်ခိၣ်သၣ်ဃံဧါ, ကဘၣ်သးနါပှၢ်ဧါ, ကဘၣ်အကပၤဧါ, ကဘၣ်ဂုာ်ဃံဧါ, ကဘၣ်အခီၣ်ဧါ, ကဘၣ်စုဧါ, ပှၤလၢအသံသ့ၣ်တဖၣ်န့ၣ် တဲဝဲဒၣ်မျး 190 န့ၣ် ဘၣ်တၢ်ခးသံအီၤ. ဝံၤဘျီန့ၣ် တဲဝဲဒၣ် 25 မျးကယၤန့ၣ်, 25 မျးကယၤန့ၣ် ဘၣ်တၢ်ခးအီၤလိၤလိၤဖဲအခိၣ်သၣ်ဃံ တဲဝဲဒၣ်. အဃိသတးန့ၣ် တၢ်လၢပှၤလၢလဲၤပာ်ဖျါထီၣ်သးသ့ၣ်တဖၣ်န့ၣ် တဲဝဲဒၣ် ပယီၤသုး မ့ၢ်တရားဝင် အခီပညီန့ၣ် မ့ၢ်အဲၣ်ဒိးမၤလီၤပြံလီၤပြါဘၣ်ဖုးဝဲနီၢ်ကီၢ်သၢပျၢၤ, မ့ၢ်ခးပျံၤခးဖုးဝဲဒၣ်သပှၢ်ကတၢၢ်သၢပျၢၤန့ၣ် ပှၤလၢအသံဒီးအဘၣ်ဒိသ့ၣ်တဖၣ်န့ၣ် အခီပညီ မျး 125 န့ၣ် ကဘၣ်ထဲအခိၣ်သၣ်ဃံန့ၣ် အလဲၤသးတသ့ဘၣ် တဲဝဲဒၣ်. အလဲၤသးတသ့ဘၣ် အဝဲအံၤန့ၣ် တဲဝဲဒၣ် ဒုးသ့ၣ်ညါက့ၤပှၤလၢ ပယီၤသုးအတၢ်မၤသံဝဲဒၣ်ပှၤလၢအပာ်ဖျါထီၣ်သးသ့ၣ်တဖၣ်န့ၣ် မ့ၢ်တၢ်ဆ့ခးဝဲဒၣ်လၢအခိၣ်သၣ်ဃံလိၤလိၤန့ၣ်လီၤ. ယိၤတဲဝဲဒၣ်လၢ เพิ่มข้อสงสัยว่าพวกเขาเล็งเป้าสังหารโดยตั้งใจ နီၤ မ့ၢ်တၢ်တိာ်ပာ်လၢ ကခးသံဝဲဒၣ်ပှၤသ့ၣ်တဖၣ်န့ၣ် ဒီးမ့ၢ်တၢ်ဆဲးခးဝဲဒၣ်လိၤလိၤလၢအခိၣ်သၣ်ဃံန့ၣ်လီၤ. အဝဲန့ၣ်နီၤ ပယီၤသုးမ့ၢ်တဲတမံၤဂ့ၤတမံၤလၢ်လၢ်န့ၣ် အဝဲအံၤအိၣ်ဒီးတၢ်အုၣ်သးလၢလၢပှဲၤပှဲၤ ဒ်သိးယတဲမုၢ်ကီၢ်န့ၣ်လီၤ. ပှၤလၢအသံသ့ၣ်တဖၣ်အံၤန့ၣ် အလဲၤသးတသ့ဘၣ် 125 လၢ နစံၣ်ခီခီပှၤခးနၤခီကဘၣ်ညီနခိၣ်သၣ်ဃံပူၤပူၤပူၤကလာ်န့ၣ် အလဲၤသးတသ့ဘၣ်. အဃိသတးဒီးကဘၣ်မ့ၢ်လၢတၢ်ဆီခးလၢတၢ်လီၢ်အယံၤလိၤလိၤလီၤ. အဃိသတးဒီးပယီၤသုးအတၢ်အၢတၢ်သီတဘျီညါအံၤ နီၤ ကဘၣ်သူဝဲဒၣ် sniper အဝဲန့ၣ်လီၤတံၢ် နီၤ ကဘၣ်သူဝဲဒၣ် sniper လၢအိၣ်ခိးခးပှၤကညီလၢလီၢ်အယံၤ ဖဲအခိၣ်သၣ်ဃံလိၤလိၤန့ၣ်လီၤ. အဝဲအံၤမ့ၢ်ဝဲဒၣ်ပယီၤသုးအတၢ်အၢတၢ်သီနီၤ ဒီး ကွဲးဝဲဒၣ်လၢဘူးထီၣ်လၢအကတၢၢ်န့ၣ်နီၤ AAPP န့ၣ် ပာ်ဖျါထီၣ်ဝဲဒၣ်လၢ AAPP န့ၣ် ပာ်ဖျါထီၣ်ဝဲဒၣ်လိၤလိၤလၢ ပယီၤသုး နီၤ အတၢ်မၤလီၤပြံလီၤပြါဝဲဒၣ်ပှၤလၢအလဲၤပာ်ဖျါထီၣ်သးတဘျီအံၤန့ၣ် နီၤ မ့ၢ်တၢ်တိာ်ပာ်လၢကမၤသံဝဲဒၣ်ပှၤလၢအလဲၤပာ်ဖျါထီၣ်သးသ့ၣ်တဖၣ်န့ၣ် တီတီတမျိုးလီၤ. နတဲလၢအက့ၢ်အက့ၢ်ကိၣ်တသ့ဘၣ်. နီၤ အခီပညီတၢ်မၤလီၤပြံလီၤပြါတဘျီညါအံၤန့ၣ် တမ့ၢ်တၢ်မၤလီၤပြံလီၤပြါလၢတၢ်သူၣ်ကညီၤတၢ်သးကညီၤဘၣ်, မ့ၢ်တၢ်မၤလီၤပြံလီၤပြါလၢကထုးဖျးကွံာ်ပှၤကညီအသးသမူလိၤလိၤန့ၣ်လီၤ. အဝဲန့ၣ်ရှဲရှဲပျီပျီလီၤနီၤ. ဝံၤဘျီန့ၣ်ဒီး မ့မ့ၢ်လၢပယီၤသုးတကပၤခီန့ၣ် အဝဲဒၣ်ဟဲထီၣ်တဲဝဲဒၣ်ဒ်အံၤ, နီၤ ပတသူတၢ်စိတၢ်ကမီၤအါတလၢ ဒီးပှၤလၢအလဲၤပာ်ဖျါထီၣ်သးသ့ၣ်တဖၣ်ဘၣ် တဲဝဲဒၣ်, နီၤ တၢ်စုကဝဲၤလၢပသူအီၤသ့ၣ်တဖၣ်န့ၣ် မ့ၢ်တၢ်သူဝဲဒၣ် ဒ်သိးဒီးဟီၣ်ခိၣ်ဒီဖျၢၣ် နီၤ တၢ်သူဝဲဒၣ်ဒီးပှၤလၢအလဲၤပာ်ဖျါထီၣ်သးသ့ၣ်တဖၣ်န့ၣ်လီၤ. ဒီးတဲစ့ၢ်ကီးကဒီးဝဲဒၣ်လၢပှၤလၢအလဲၤပာ်ဖျါထီၣ်သးသ့ၣ်တဖၣ်န့ၣ် မ့ၢ်ပှၤလၢ ယိၤသူတၢ်ကတိၤတဲဝဲဒၣ် พวกเขาเรียกว่าเป็นภัยคุกคามความมั่นคงแห่งชาติ တဲဝဲဒၣ်ပှၤသ့ၣ်တဖၣ်အံၤန့ၣ် မ့ၢ်ပှၤလၢအကဲထီၣ်တၢ်ဆူၣ်တၢ်မဲတၢ်လီၤဘၣ်ယိၣ်သးအုးလၢထံကီၢ်အဂီၢ်န့ၣ်လီၤ. အဝဲန့ၣ်ကမ့ၢ်စီၤမံထိအတၢ်ကတိၤလီၤနီၤ ပဲာ်အၢပဲာ်သီဝဲဒၣ်ပှၤလၢအသံသ့ၣ်တဖၣ်န့ၣ် တနံၤညါအံၤ တၢ်ကစီၣ်အိၣ်တ့ၢ်တစဲးဒံးဝံသးစူၤနီၤ ကနၣ်နီၤ ကထီတစဲးဖိအသ့ၣ်ညါဘၣ်. အကွဲးကဒီးဝဲဒၣ်လၢပှၤသံ အကျါအဂၤ 320 အကျါန့ၣ် မ့ၢ်ဝဲဒၣ်ပိာ်ခွါ 190 ပှၤပိာ်ခွါလဲၤလဲၤလီၤ. ဝံၤဘျီန့ၣ် တဲဝဲဒၣ် 136 န့ၣ် ပှၤလၢအသံသ့ၣ်တဖၣ်န့ၣ် မ့ၢ်ပှၤလၢအသးနံၣ်တဂၤနံၣ်ဒံး 24 နံၣ်ဆူအဖီလာ်န့ၣ်လီၤ. အခီပညီပှၤလၢအသံသ့ၣ်တဖၣ်န့ၣ် 136 န့ၣ် မ့ၢ်ဝဲဒၣ်ပှၤသူၣ်စၢ်သးဘီၣ် မ့ၢ်ထံကီၢ်အဂံၢ်အဘါ မ့ၢ်ထံကီၢ်ခိၣ်နၢ်ခါဆူညါန့ၣ်လီၤ. ဝံၤဘျီန့ၣ် တဲဝဲဒၣ် ပှၤလၢအသံခဲလၢာ်အကျါ လၢအညါဘီၣ်ကတၢၢ်အဖိသၣ်ကတၢၢ်န့ၣ် မ့ၢ်ဝဲဒၣ်ဖိသၣ်မုၣ်တဂၤမ့ၢ်ဝဲဒၣ်လၢ King Mo Chit အသးအိၣ်ဒၣ်တၢ်ထဲ 7 နံၣ်လီၤ. တဂၤဃီလၢယဖးဖျါထီၣ်အဂ့ၢ်အကျိၤလံ တဲဝဲဒၣ်ဖိသၣ်မုၣ်ဖိတဂၤအံၤန့ၣ် အဝဲဒၣ်သံဝဲဒၣ်ဖဲမါဒလ့ ဖဲလါထီၣ် 23 သီ ဖဲအဝဲဆ့ၣ်နီၤဝဲဒၣ်လၢအပၢ်အဟုးလၢ်ပူၤအဆၢကတီၢ်ခါ ဒီးပယီၤသုးလၢအအၢအသီသ့ၣ်တဖၣ်န့ၣ် ဟဲထီၣ်ခးသံကွံာ်ဝဲဒၣ်န့ၣ်လီၤ. ဒီးတဲဝဲဒၣ် တၢ်ကွဲးကဒီးလၢအကတၢၢ်န့ၣ် တဲဝဲဒၣ်လၢ Win Gyi အဝဲဒၣ်သးအိၣ်ဝဲဒၣ် 78 နံၣ် အဝဲမ့ၢ်ပှၤလၢအသံအညါပှၢ်ကတၢၢ် လၢပှၤပာ်ဖျါထီၣ်သးသ့ၣ်တဖၣ်ခဲလၢာ်အကျါန့ၣ်လီၤ. အခီပညီညါဘီၣ်ကတၢၢ်န့ၣ် ပှၤလၢအသံန့ၣ် 7 နံၣ် ပှၤလၢအသးပှၢ်ကတၢၢ်န့ၣ် 78 နံၣ် ပှၤလၢအပာ်ဖျါထီၣ်သးသ့ၣ်တဖၣ်န့ၣ် ဝံၤဘျီန့ၣ် တဲဝဲဒၣ်လၢအဝဲမ့ၢ်ဝဲဒၣ်ပှၤ အဂၤ ကဘၣ်အဂၤ 50 အကျါ လၢဘၣ်တၢ်ခးသံအီၤ ဖဲတၢ်လီၢ်န့ၣ်ကိးဝဲဒၣ်လၢ လိုင်တယါ လိုင်တယါ ဖဲဝ့ၢ်တကူၣ်န့ၣ်လီၤ. ဖဲလါထီၣ် 14 သီဖဲအပူၤကွံာ် ဒီးတဲဝဲဒၣ်တၢ်တနံၤန့ၣ် မ့ၢ်ဝဲဒၣ်တၢ်ဂာ်သွံၣ်ဂာ်စီၤအမုၢ်နံၤဒိၣ်ကတၢၢ် လၢကီၢ်ပယီၤအပူၤန့ၣ်လီၤ. အဝဲအံၤမ့ၢ်ဝဲဒၣ်တၢ်မၤနီၣ်မၤဃါ တၢ်ကွဲးပာ်ဖှိၣ်ဝဲဒၣ်ဘၣ်ဃးဒီးပှၤလၢအသံ သ့ၣ်တဖၣ်အနီၣ်ဂံၢ်, ဒီးသံဝဲဒၣ်ဒ်လဲၣ်, မျးကယၤဆံးအါလဲၣ်, ပှၤအညါဘီၣ်ကတၢၢ်ဆံးအါလဲၣ်, ပှၤအညါပှၢ်ကတၢၢ်ဆံးအါလဲၣ်, အဝဲအံၤန့ၣ် မ့ၢ်ဝဲဒၣ်တၢ်ပာ်ပနီၣ်ဃာ် ဘၣ်တၢ်ကွဲးဃာ်ဝဲဒၣ်, ဒီးယဟဲဒုးသ့ၣ်ညါက့ၤဝဲဒၣ် တမူတကိးသ့ၣ်တဖၣ်လၢမုၢ်တနံၤညါအံၤန့ၣ်လီၤ. ပာ်ဖျါဒုးသ့ၣ်ညါဆိပာ်စၢၤတမူတကိးသ့ၣ်တဖၣ်ထဲထဲအံၤလီၤ. တၢ်ဘျုးလီၤ.